ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤလီၤ. အိၣ်ဆူၣ်အိၣ်ချ့, တၢ်ဘျုးတၢ်ဖှိၣ်ဒိၣ်မးနီၤ. လၢတနံၤညါအံၤန့ၣ် ပန့ၢ်ဘၣ်ကဒီးတၢ်ဆၢကတီၢ် လၢပကတဲဒုးနၢ်ဟူဒီး ပာ်ဖျါထီၣ်ဝဲဒၣ်ပတၢ်ထံၣ် ပတၢ်ပာ်သး ပတၢ်ပဲာ်ထံနီၤဖးလၢတနံၤဘၣ်တနံၤန့ၣ်လီၤ. ဒီးတနံၤညါအံၤန့ၣ် လါအီးကထိဘၢၣ်အကတၢၢ်, ပကတဲမးလၢအကတၢၢ်တသီ, ဒီးမ့ၢ်စ့ၢ်ကီး တယံာ်လၢၤဘၣ်န့ၣ် ပကနုာ်လီၤဆူ 11 လါ 12 လါ အကတၢၢ်လီၤ. အိၣ်ဂ့ၤခံလါဖိလီၤ. ဒီးပဆၢမုၢ်လၢ်နီၤ ပတဲဒ် 2025 အံၤန့ၣ် မ့ၢ်ဂ့ၤဒီးဂ့ၤလီၤ, မ့ၢ်တဂ့ၤဘၣ်ဘျီန့ၣ်ဒီး တဂ့ၤဘၣ်. လၢအခီၣ်ထံးန့ၣ် လၢ 2025 ထီၣ်န့ၣ် ပဘၣ်ပာ်သူၣ်ပာ်သးနီၤ တၢ်လၢကီၤလၤဝါန့ၣ် အဝဲသ့ၣ်တဖၣ်မၤတၢ်လၢနံၣ်ခီၣ်ထံး ဒီးနံၣ်ခၢၣ်သးန့ၣ် က့ၤကွၢ်ဝဲတဘျီ တၢ်မနုၤမၤအသးလဲၣ်, ဒီးအမုၢ်ကျိၤဝဲၤကွာ်န့ၣ် လဲၤထီၣ်လဲၤထီထဲလဲၣ်, ဒီးအစုထဲလဲၣ် အမျးထဲလဲၣ်, ဒီးတနံၣ်န့ၣ် မၤက့ၤဝဲတဝီဒီး တနံၣ်န့ၣ်ခံဝီဒ်န့ၣ် နံၣ်ခီၣ်ထံး, ခီပညီနံၣ်ခၢၣ်သး ဒီးနံၣ်ကတၢၢ်, အဝဲမၤဝဲနံၣ်ခၢၣ်သးဒီးနံၣ်ကတၢၢ်, ဒီး ပဝဲန့ၣ် ပဝဲပှၤကညီဖိန့ၣ် ဒ်သိးထံကျိထံကွာ် ပဒိးန့ၢ်ဘၣ်ထံကျိသ့ၣ်တဖၣ်န့ၣ် အိၣ်တဘျုးဘိ မဟါကပယီၤတၢ်ကစီၣ်ဖျၢၣ်လၢ မတၤလဲၣ် ထံကျိတဘိလၢ အ့ရဝတံၤဧါနီၤ အ့ရဝတံၤထံကျိတိၤတဘိန့ၣ် PDF အဝဲန့ၣ်လဲၤမၤကၢ်တူာ်ဝဲတိၤတဘိန့ၣ် ပှၤပယီၤမီၤစိရိၤအတၢ်ကစီၣ် ဒီပှၤရၢဒီး တဲဝဲဒၣ်တဘိတဒူၣ်န့ၣ် မၤတံာ်တာ်တၢ် တဲဝဲဒၣ်ကျိၤတဲာ်လီၤန့ၣ် အဝဲတဲလၢထံဖိကီၢ်ဖိတန့ၢ်ဘၣ်တၢ်အီၣ်လၢၤဘၣ် လၢအဝဲသ့ၣ်ဟီဟဲတသ့လၢၤဘၣ်န့ၣ် ဟဲတသ့လၢၤဘၣ်ဘျီန့ၣ်ဒီး တဲဂ့ၤလၢ ပာ်လီၤက့ၤလၢထံဖိကီၢ်ဖိအတၢ်ကမၣ်န့ၣ် ထံဖိကီၢ်ဖိအတၢ်ဂံၢ်စၢ်ဒီး ထံဖိကီၢ်ဖိန့ၣ် အတၢ်လိၣ်ဘၣ်ဖီခိၣ် ဒ်န့ၣ်မ့ၢ်နီၤ. အဃိန့ၣ်န့ၣ် ပကတဲဝဲဒၣ်ဘၣ်ဃးဒီးထံကျိအဂ့ၢ်လၢတနံၤညါအံၤ လၢမ့ၢ်ဒၣ်ဃိၣ်လိာ်ကျိ သူမှဲကျိန့ၣ်လီၤ. ဒီး လၢအပူၤကွံာ်န့ၣ် သုမ့ၢ်ကွၢ်လၢတၢ်ကစီၣ်လၢယတဲလီၤန့ၣ် သုကနၢ်ဟူဘၣ် သုးက့ အဝဲန့ၣ် ဃိၣ်လိာ်ကျိန့ၣ် ဘၣ်တၢ်ဒိးပၢအီၤလၢသုးက့ယဲၢ်, သူမှဲကျိန့ၣ် ဘၣ်တၢ်ဒိးပၢအီၤလၢသုးက့ အဝဲန့ၣ် နွံဒီးသုးက့ဃုန့ၣ်လီၤ. ပကဲဝဲသုးက့သၢက့အံၤန့ၣ် ဒ်သိးသူမှဲကျိန့ၣ် ပယီၤဒိၣ်စိဘၣ်ဝဲဖးယံာ်လံ. သူမှဲကျိဒီတစီၤန့ၣ် စးထီၣ်လၢသူမှဲခံတုၤလၢသူမှဲထါန့ၣ် ပယီၤသ့ၣ်တဖၣ်န့ၣ် ဒိၣ်စိဘၣ်ဝဲဒၣ်န့ၣ် ဖးအါညါ ဒီးလၢတၢ်သတူၢ်ကလာ်ပူၤ တနံၣ်ညါအံၤတီၢ်ပူၤန့ၣ် သုးထီၣ်ကွံာ် သုးထီၣ်ကွံာ် သုးထီၣ်ကွံာ်အသးနီၤ, ပယီၤသ့ၣ်တဖၣ်န့ၣ် ဟးထီၣ်ကွံာ် ဒီးသုးကလၢၤသ့ၣ်တဖၣ်န့ၣ် လီၤကွံာ်, ဒီးအဝဲသ့ၣ်တဖၣ်န့ၣ် ဟးထီၣ်ကွံာ်တနီၤ ပှၤမၤန့ၢ်တနီၤနီၤ လၢသူမှဲအတြီၤလၢသူမှဲကျိအကၢၢ်ခိၣ်သ့ၣ်တဖၣ်န့ၣ်န့ၣ် ပယီၤသုးကလၢၤအီၤန့ၣ် တအိၣ်လၢၤဘၣ်, အိၣ်က့ၤဝဲဒ်သိးဝီၤလ့ၤလၢ အဝဲန့ၣ်သူမှဲခံလၢန့ၣ်တကပၤ မ့မ့ၢ်လၢသူမှဲအတကုာ်ဒီးလီၤလၢဖးလၢ်ပာ်န့ၣ် တအိၣ်လၢၤဘၣ်န့ၣ်, ဘၣ်ဆၣ် ပယီၤန့ၣ်အိၣ်ဒီးတၢ်ရဲၣ်တၢ်ကျဲၤ, ပယီၤန့ၣ်အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး, ဒ်သိးခဲ KIA သ့ၣ်တဖၣ်နာ်က့န့ၣ် အနယ်စပ် ထံဆၢကီၢ်ဆၢသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်အိးထီၣ်ဝဲဒၣ်ထံဆၢကီၢ်ဆၢလၢခီဖျိလၢတရူးအတၢ်ဆီၣ်, တရူးအတၢ်ဃ့ထီၣ် တရူးအတၢ်မၤစၢၤအဃိ ဒီး TNLA နာ်က့န့ၣ် အဝဲသ့ၣ်တဖၣ်နာ်က့န့ၣ် အဝဲလၢတရူးအတၢ်ဃ့ထီၣ် တရူးတၢ်နီၣ်ဂုာ်ကျဲးစၢးမၤစၢၤအဃိန့ၣ် အဝဲသ့ၣ်တဖၣ်ဒီးပယီၤမၤစိရိၤန့ၣ် မၤဝဲဒၣ်တၢ်ပတုာ်တၢ်ခး ဘၣ်သုးဝဲအလီၢ်ခံတီၤဒ်န့ၣ် ဒုးန့ၣ်မၤန့ၢ်လံ နာ်က့ဘၣ်သုးကဒီးအလီၢ်ဒ်န့ၣ် တၢ်သ့ၣ်တဖၣ်အံၤဒီး ဒ်သိးမ့ၢ်မ့ၢ်ဒ်သိးပဝဲပှၤကညီဖိသ့ၣ်တဖၣ်လီၤ ပပာ်ဒ့ၣ်ပာ်ကမၣ်လီၤ. ပဝဲပလဲၤပာ်ဒ့ၣ်ပာ်ကမၣ်လၢပပှၤကလုာ်နီၢ်နီၢ်န့ၣ် ပဘၣ်ကွၢ်ဝဲဒၣ်ကလုာ်ဂၤသ့ၣ်တဖၣ်မၤဝဲဒ်လဲၣ် ပဘၣ်ကွၢ်တၢ်ဒိယ့ၣ် ဆရာမပြနည်းမကျ ဘၣ်မနုၤဃိလဲၣ် KNU ဟီန့ၣ် အဝဲသ့ၣ်တဖၣ်မ့ၢ်ဝဲဒၣ်ဖိဝဲၢ်ကိ တၢ်ခဲလၢာ်ခဲဆ့ကလုာ်ဒူၣ်သ့ၣ်တဖၣ်န့ၣ် ဟဲနုာ်လီၤဒီး အဝဲန့ၣ်တဲသကိးတၢ်နုာ်လီၤဒီး မၤသကိးတၢ်ဒီး KNU န့ၣ် ဖးယံာ်လံန့ၣ် အိၣ်ဝဲဒၣ်န့ၣ်လီၤ. ခဲခဲအံၤဟီန့ၣ် တၢ်ကီကတၢၢ်န့ၣ် လၢဃိၣ်လိာ်ကျိ တၢ်လၢဃိၣ်လိာ်ကျိတဘိန့ၣ် ပှၤသူၣ်လီၤသးကွံဝဲဒၣ်ရၤဒိၣ်မး, ဃိၣ်လိာ်ကျိတဘိန့ၣ် လၢပယီၤအလံၤမိၢ်ပှၢ် အတၢ်အၢၣ်လီၤဘၣ်ထွဲဟီၣ်ကဝီၤန့ၣ် မ့ၢ်ကွၢ်မ့ၢ်လီၤတံၢ်လီၤန့ၣ် အဝဲန့ၣ် သံလွင်ချောင်း န့ၣ် သံလွင်မြစ် န့ၣ် ထံကျိတဘိအံၤန့ၣ် ပယီၤန့ၣ် အဲၣ်ဒိးတ့ထီၣ်ဝဲထံတမၢၢ်, ဒီးသံလွင်တဘိအံၤန့ၣ် ထံတမၢၢ်န့ၣ် လၢတရူးကီၢ်တၢ်ခီပၤန့ၣ် ပှၤတ့ဝဲတဘျုးတီၤလံ. နာ်က့န့ၣ်ဒီးလၢ အဝဲန့ၣ်ဃိၣ်လိာ်ကျိလးခီတကပၤန့ၣ် ပှၤလိၣ်ပယီၤန့ၣ် လိၣ်ဘၣ်ဝဲဒၣ်ထံတမၢၢ်သ့ၣ်တဖၣ်အံၤဒီး ကဆါဝဲလၢဖုခီၣ်ကီၢ်, ကဆါဝဲလၢကၠီၣ်တဲၣ်ကီၢ်, ကဆါဝဲလၢကၠီၣ်သိးလၢ ကီၢ်ပယီၤထံကီၢ်လၢအဘူးတံၢ်သ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် တၢ်တနီၤဂံၢ်တၢဒ်န့ၣ် ခံခါတခါန့ၣ် လၢာ်လ့နၤ, လၢပဝဲပှၤကညီကီၢ်န့ၣ် လၢာ်လ့ဖးရၤညါ, ကစၢၢ်ကလိသ့ၣ်တဖၣ် လၢာ်ဒ်သိးကၠီၣ်မံသွ့အိၣ်, လၢာ်လါအိၣ်, လၢာ်ဂီၤအိၣ် န့ၣ်နမၤအိၣ်တဘျုးမံၤ လၢအကျါန့ၣ် ပတဲလၢထံကျိတဘိလၢဃိၣ်လိာ်ကျိတဘိအံၤန့ၣ် ကညီဖိကမျၢၢ်ဖိပှၤထူလံၤဖိ လၢအမ့ၢ်ဝဲဒၣ်ကညီပပှၤကလုာ်ဖိသ့ၣ်တဖၣ်လၢအိၣ်လၢဃိၣ်လိာ်ကျိအကၢၢ်ခိၣ်သ့ၣ်တဖၣ်န့ၣ် ခဲခဲအံၤ ကတီၢ်နၣ်ရံၣ်ခဲခဲအံၤနီၤ, ကတီၢ်နၣ်ရံၣ်ခဲခဲအံၤန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်မိၣ်ဘၣ်မး တၢ်ပျံၤတၢ်ဖုးဒီး တၢ်ဘၣ်ယိၣ်ဘၣ်ဘှီလီၤ. ဒီးပထံၣ်စဲဃဲၤလၢ ဖဲတၢ်ကဲထီၣ်သးဖဲ တနံၣ်ညါတီၢ်ပူၤ ဖဲတၢ်မၤန့ၢ်က့ၤသုးက့ယဲၢ် ပပှၤကလုာ်သိၣ်ဒူသ့ၣ်တဖၣ်ဒုးန့ၢ်က့ၤဝဲဒၣ်သုးကလၢၤဝံၤအလီၢ်ခံန့ၣ် ဃိၣ်လိာ်တြီၤဒ်သိးသီၣ်လဲၤထၣ်မဲာ်ခါထၣ်ထီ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 တုၤလၢတဃီၤထၣ်လၢနပၤန့ၣ် ပယီၤသုးကလၢၤလၢထံကျိကၢၢ်ခိၣ်လၢကမၤပျံၤမၤဖုးတၢ်တုၤလီၤလၢသူမွဲထၣ်န့ၣ် တအိၣ်လၢၤဘၣ်အဃိန့ၣ်ဒီး ကညီဖိသ့ၣ်တဖၣ်န့ၣ် လ့ၣ်လိၤလ့ၣ်ထီၣ်န့ၣ် လၢချံ ဒီးအနီၢ်တယၢ်ဒၣ်ဝဲန့ၣ် ဂ့ၤဒိၣ်မးလၢစးလါတီၢ်ပူၤအံၤ ဒီးတၢ်ဖိတၢ်လံၤဒီး ပထံၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ယူၤထီၣ် ဒီးတၢ်ဖိတၢ်လံၤဘၣ်ထီၣ်ဝဲဒၣ်ဆူ ထးခီတပၤန့ၣ် အကၢ်သိးစဲးဖီကဟၣ်သ့ၣ်တဖၣ် ပှၤခူၣ်ထူစဲး ပှၤထူ ပှၤမၤလၢၢ်လ့စဲးသ့ၣ်တဖၣ်န့ၣ် ထီၣ်ဝဲအါမး ကါဖးဒိၣ်သ့ၣ်တဖၣ်န့ၣ် ထီၣ်အါမးအဃိန့ၣ်န့ၣ် လၢတၢ်ဂ့ၢ်တခါအံၤန့ၣ် ဖျိဖျိဖျါဖျါဒ်အံၤအဃိန့ၣ် ယတၢ်ထံၣ်မ့ၢ်နီၤ လၢယတၢ်ထံၣ်န့ၣ် ပယီၤသ့ၣ်တဖၣ်အံၤန့ၣ် အသးက့ၣ် ပဝဲပှၤကညီတကလုာ်အံၤ အသးက့ၣ်ဝဲဖးဒိၣ်ညါနီၤ. ဘၣ်မနုၤဃိလဲၣ် ပဝဲပလီၢ်ကီတၢ်မ့ၢ်ကဲဃဲၤ ပအိၣ်လၢဟံၣ်ဝၣ် ပအိၣ်လၢဟံၣ်ဝၣ်ဒိၣ်လၢဖုဒါဒီး အနံၣ်ယဲၢ်လါထၢလီၤန့ၣ် ပျိစိလီၤက့ၤ မိၣ်သးမံကီးလၢလီၢ်ခူကပုာ်လုာ် ဘၣ်သးအိၣ်လၢဟံၣ်ခိၣ်လၢ အဝဲန့ၣ်သူးပျါဖးလးလၢအူခဲဖးလးက့ၤနီၤ. တနီၤနီၤတ့ထီၣ်ဟံၣ် တ့ထီၣ်ဃီ တ့ထီၣ်တၢ်မနုၤဝံၤန့ၣ် ပှၤလဲၤဃိလီၤပှီၢ် ပှၤလဲၤတၢၤလီၤပှီၢ် ဘၣ်ဒိဘၣ်ထံးသံဟးမုၢ်ဟးဂီၤကွံာ် ခဲကဲသုးက့ယဲၢ်ပူၤန့ၣ် နဆိကမိၣ်ကွၢ်မ့ၢ်နီၤ, ပပှၤကလုာ်ဒုးတပှၢ်လီၤ, တဲသိး KNLA, PDF, KNDO ဒုးတပှၢ်လီၤ မၤတြီဆၢ တကးဘၣ်န့ၣ် အိၣ်ဒ်သိးလၢသုးက့ယဲၢ်န့ၣ် အိၣ်ဒံးသုးတဖုလၢ အဝဲန့ၣ် ပယီၤသုးတဖုဒံးနီၤ လၢသုးခိၣ်ကျၢၢ်ဘီကၠီဟဲ ဒုးအိၣ်ထီၣ်ဝဲန့ၣ်နီၤ, အိၣ်ဒံးစ့ၢ်ကီးဒီး အဝဲန့ၣ် အဝဲန့ၣ် နလဲၤကိးဝဲဒၣ်တၢ်အုၣ်ဝါပၢ်တဖုဒံးန့ၣ် အဃိန့ၣ်န့ၣ် လၢယၤန့ၣ် ဘၣ်မနုၤဃိလဲၣ် ဘၣ်မနုၤလၢဃိၣ်လိာ်ကျိတဘိအံၤန့ၣ် ပှၤဘၣ်သူၣ်လီၤသးကွံလဲၣ် ဃိၣ်လိာ်ကျိတဘိအံၤန့ၣ် ဘၣ်မနုၤဃိလၢ အဝဲန့ၣ် ဒုၣ်ဒါသ့ၣ်တဖၣ်အံၤန့ၣ် အဲၣ်ဒိးဆီၣ်သနံးဒီး အဲၣ်ဒိးဆီၣ်ဖျိးကွံာ်ပပှၤကလုာ်သ့ၣ်တဖၣ်လဲၣ်န့ၣ် တၢ်ဒ်သိးယတဲမုၢ်ကၢန့ၣ် တၢ်ကဟဲနုာ်လီၤဝဲဒၣ်အကျိၤအကွာ်အါကတၢၢ်ထံကျိတဘိအံၤန့ၣ် မ့မ့ၢ်လၢမ့ၣ်အူလၢကဟ့ၣ်ဝဲဒ်သိးလၢမ့ၢ်တီဝဲထံနမၢၢ်မ့ၢ်ဝံၤ မ့ၣ်အူမ့ၢ်န့ၢ်န့ၣ် ကန့ၢ်ဝဲဒၣ် မ့ၢ်ကဝီၤလၢအကထိလၢကထိလၢအကလးကလးတဖၣ်ကလးညါလၢကလီၢ် ဆှၢဝဲန့ၣ် တၢ်တဘျုးတီၤမး ဘၣ်မနုၤဃိလဲၣ် ဃိၣ်လိာ်ကျိန့ၣ် မ့ၢ်ထံကျိလၢအဆူၣ်မးနီၤ တလိၣ်တ့ထီၣ်အါအါဘၣ် ခီပညီ နတ့အီၤတက့ဖိဧါ နတ့အီၤတကီဖိဧါ ခီပညီ တဒ်သိးထံကျိအဂၤဘၣ်မးနီၤ ခီပညီန့ၣ် အဝဲဟဲလီၤယွၤပိာ်မၢ်လီၤ တၢ်မ့ၢ်ကိၢ်ဒီး အဝဲန့ၣ်ထံမ့ၢ်ဆံးလီၤ တၢ်မ့ၢ်ကိၢ်ဒီးထံန့ၣ်ပှဲၤကၢ န့ၣ်ဒီး ခီပညီထံန့ၣ်ပိာ်မၢ်လီၤမးနီၤ အဃိန့ၣ် ပယီၤန့ၣ် လိၣ်ဘၣ်ဝဲစ့ၢ်ကီးလီၤ. ထံန့ၣ်မ့ၢ်တပိာ်မၢ်ဘၣ်န့ၣ် တ့ထီၣ်ထံတမၢၢ်နာ်က့န့ၣ် တဘျီတခီၣ်န့ၣ် ကဲထီၣ်ဝဲထံတမၢၢ်လၢ အလီၤဃီကွံာ်ဒ်န့ၣ်အိၣ်မးနီၤ. မ့မ့ၢ်ဃိၣ်လိာ်ကျိန့ၣ် ယွၤလီၤပိာ်မၢ်လီၤ တလီၤသံးနီတဘျီဘၣ် တဲဃိၣ်လိာ်ကျိမ့ၢ်လီၤသံးဘျီန့ၣ် နၤဒီးပှၤန့ၣ် ပလဲၤအိၣ်သကိးလီၤတတုၤဘၣ် လၢပာ်ကၠီၣ်တဲၣ် လၢပာ်လၢကညီကီၢ်န့ၣ် လၢအိၣ်ကိးလီၤတတုၤလီၤဘၣ်ဝဲန့ၣ် အန့ၣ်တၢ်တဲကိၤဝဲဒ်န့ၣ် အဃိန့ၣ်ဒီး လၢကတီၢ်နၣ်ရံၣ်ခဲအံၤန့ၣ် ပပှၤကလုာ်သ့ၣ်တဖၣ်န့ၣ်န့ၣ် ဘၣ်ကွၢ် အဝဲန့ၣ် ဘၣ်သဂၢၢ်ဝဲဒၣ်ဒီးတၢ်ကီတၢ်ခဲတၢ်မၤပျံၤမၤဖုးဒ်အံၤန့ၣ်အိၣ်ဝဲဒၣ်နီၤ လၢကၠီၣ်တဲၣ်တကပၤနာ်က့နၤနၤလၢ အဝဲန့ၣ်ပာ်နီၤနၤ ဘၣ်မနုၤဃိလဲၣ်န့ၣ် ပပှၤကလုာ်လၢညါက သုးခိၣ်ကျၢၢ်သုးမုၢ် အဝဲန့ၣ် သုးခိၣ်ကျၢၢ်စိဘီကၠီၣ်ဟဲအကၠီန့ၣ် အဝဲတဲတ့ၢ်ဝဲဒၣ် တၢ်လၢကၠီၣ်တဲၣ်နာ်က့န့ၣ် ပဘၣ်ရ့ကွၢ်ရ့ကွၢ်လီၤဝဲ အဝဲတဟဲအီၣ်ကၠီၣ်တဲၣ်တၢ်အီၣ်လၢကဆိးဘၣ်ပှၤန့ၣ် အိၣ်လၢသုးက့ယဲၢ်ပူၤဒီးတုၤလၢသံတစုလီၤဝဲန့ၣ် ခိၣ်နၢ်လၢအကံၢ်အကၠီတလဲအီၣ်ပယီၤတၢ် ပကတီၢ်ဃိၣ်လိာ်ကျိဒီး ပပှၤကလုာ်စ့ၢ်ကီးလၢထံကျိဝၢ်ပၤန့ၣ် အတအဲၣ်နီၢ်ဆိဘၣ်နီၢ်နီၢ်န့ၣ် ဘၣ်ဆၣ်နာ်က့ဃ့ၢ်ဃီၤ ကၠီၣ်တဲၣ်နီၢ်စံၣ်လီၤနီၤ တန့ၢ်ဘၣ် တၢ်လၢကၠီၣ်တဲၣ်နာ်က့န့ၣ် အဝဲနီၢ်ပၤမုၣ် လၢသံကွံာ်တဂၤအံၤန့ၣ် ယိၤစီၤပၤအမိၢ်အံၤန့ၣ် ခွံဂၤတဂၤ ယိၤစီၤပၤခွံဂၤတဂၤအမါန့ၣ် အဝဲန့ၣ် သံတဘျီညါအံၤန့ၣ် ဒုးသ့ၣ်နီၣ်ထီၣ်က့ၤတၢ်ဖးယံၤလၢပပှၤကလုာ်သ့ၣ်တဖၣ် ကညီဖိဒီး ကၠီၣ်တဲၣ် အဝဲန့ၣ် အလိၣ်အပၢ် တၢ်ရ့လိာ်မုာ်လိာ်ဒ်လဲၣ်ဒီး အဝဲန့ၣ်ကလုာ်ဒူၣ်သ့ၣ်တဖၣ်ဒီး အဝဲန့ၣ် ကၠီၣ်တဲၣ်အလိၣ်အပၢ်သ့ၣ်တဖၣ်န့ၣ် တၢ်ရ့လိာ်မုာ်လိာ်ဒ်လဲၣ်န့ၣ် ဖျါထီၣ်က့ၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးပဟ့ၣ်သုတၢ်အဒိ ဒ်သိးခဲအံၤကီၢ်ပယီၤပူၤန့ၣ် ပှၤအနာ်က့ၤဝဲဒၣ်ဒ်သိး ဗိုလ်ချုပ်အောင်ဆန်း န့ၣ် ဗိုလ်ချုပ်အောင်ဆန်း န့ၣ် ပှၤမၤသံအီၤ ဗိုလ်ချုပ်အောင်ဆန်း န့ၣ် ဘၣ်တၢ် အဝဲန့ၣ် ကူၣ်မၤသံအီၤ မ့မ့ၢ်လၢအဖိမုၣ်တဂၤန့ၣ် ဘၣ်တၢ်ထၢန့ၢ်အီၤလၢထီၣ်ပူၤန့ၣ် နမ့ၢ်လီၢ်ကီၢ်တၢ်သဘျ့ နမ့ၢ်လီၢ်ကီၢ်တၢ်ဃူတၢ်ဖိး နမ့ၢ်လီၢ်ကီၢ်ခဲခဲန့ၣ် ပှၤသံကွၢ်ဝဲဒၣ် ဘၣ်မနုၤဃိလဲၣ် အောင်ဆန်းစုကြည် ဒီးအိၣ်လၢတၢ်ပူၤန့ၣ် တဘျုးနံၣ်လံဒီး ယဲၢ်နံၣ်ပှဲၤကပှဲၤလီၤဒီး ဘၣ်မနုၤဃိလၢတထုးထီၣ်က့ၤလဲၣ် ဒီးအတၢ်ကမၣ်မ့ၢ်တၢ်မနုၤလဲၣ် အဝဲသ့ၣ်တဖၣ်န့ၣ် ထုးဝဲဒၣ် အောင်ဆန်းစုကြည် တၢ်ကမၣ်လၢအီၣ်ကဘျံးအီၣ်ကဘျၣ်တၢ်တဲဝဲဒၣ် ခီပညီဟးလံအီၣ်တၢ် ပှၤလံအီၣ်တၢ် ပှၤအီၣ်ကဘျံးကဘျၣ်တၢ်လၢမီၤစိရိၤ က့ၤဘၣ်က့ၤလီၤတီၢ်က့ၤလၢ အောင်ဆန်းစုကြည် န့ၣ် အောင်ဆန်းစုကြည် အီၤန့ၣ် တပလီၢ်သးဘၣ် အဆိကမိၣ်ဝဲလၢ အိ ပယီၤသ့ၣ်တဖၣ်အံၤဒီး အာဏာရှင် သ့ၣ်တဖၣ်အံၤဒီး အဝဲသ့ၣ်တဖၣ်အံၤန့ၣ် သးကဘျံးအီၤ သးကရံးအီၤ လၢသးတၢ်ကူၣ်ဘၣ်ကူၣ်သ့လီၤန့ၣ် အဝဲဆိကမိၣ်ဝဲဒ်န့ၣ်ညီညီဖိ. တုၤဒၣ်လဲာ်န့ၣ် အောင်ဆန်းစုကြည် န့ၣ် 2017 န့ၣ် အဝဲန့ၣ် အမံၤဟးဂီၤက့ၤဖဲန့ၣ် ခီဖျိလၢတၢ်မၤသံဝဲဒၣ်ကီၤလၤသူသ့ၣ်တဖၣ်န့ၣ် ရၢရၢဆၢဆၢလၢရၢကၢကီၢ်န့ၣ် ဖဲန့ၣ်ဒီး အဝဲလဲၤအိၣ်ဃူဝဲဒၣ် ပယီၤဖီလာ်မဲာ်ဒူၣ်အံၤန့ၣ် လဲၤအိၣ်ဃူဝဲအဃိန့ၣ် ဘၣ်အဲၣ်ထီၣ်တယါယိဖးယံာ်ဖးယီၤ ဘၣ်ငါပီၢ်ရီပှ့ၤဒိၣ်ဒိၣ်ကလံၤဒိၣ်ဒိၣ်လီၤ. အဃိန့ၣ် ပက့ၤတရံးကဒါက့ၤလၢဃိၣ်လိာ်ကျိ ဃိၣ်လိာ်ကျိတဘိအံၤန့ၣ် တၢ်မ့ၢ်တီထံတမၢၢ်န့ၣ် တၢ်ကီတၢ်ခဲကဘၣ်ဒ်လဲၣ်န့ၣ် နီၣ်ဂံၢ်တၢ, ပှၤထူလံၤဖိသ့ၣ်တဖၣ်မ့ၢ်ဂ့ၤ, ပှၤအိၣ်လံၤအိၣ်လီၤသ့ၣ်တဖၣ်မ့ၢ်ဂ့ၤန့ၣ် တၢ်ကီတၢ်ခဲကဘၣ်အီၤ. ဒီးခဲကဲတၢ်ဘၣ်ယိၣ်ဝဲလၢပယီၤမီၤစိရိၤန့ၣ် ကနုာ်လီၤဝဲဒၣ် ကအဲၣ်ဒိး ခီပညီထံဆၢကီၢ်ဆၢနဲၣ်စဲသ့ၣ်တဖၣ်န့ၣ် အဲၣ်ဒိးပယီၤအဲၣ်ဒိးဒိၣ်စိဝဲခဲလၢာ်လီၤ. မ့ၢ်သ့တၢ်ကတိၤလၢလၢာ်န့ၣ် ပယီၤအဲၣ်ဒိးဟဲက့ၤထီၣ်ကဒါက့ၤ ကဲသိးလၢ ပယီၤမ့ၢ်ဟဲက့ၤထီၣ်ဝဲန့ၣ်ဒုန့ၣ် တၢ်သုးမုၢ်ဂီၢ်မုၢ်အါဝဲ တချုးဟဲန့ၣ် အဝဲတ့ၢ်လီၤလၢကဘီယူၤ ဟဲထီၣ်အါ, ပဝဲပှၤကညီဖိသ့ၣ်တဖၣ်န့ၣ် ပဘၣ်သုးပလီၢ်သုးပလီၢ်န့ၣ် ဆိကမိၣ်ထီၣ်က့ၤက့ၤ ကညီတၢ်ပၢဆှၢန့ၣ် စးထီၣ်သးန့ၣ် စးထီၣ်သးလၢဝ့ၢ်တကူၣ် လၢအ့စ့ၣ် လၢထံထၣ်စွ့တကပၤ တၢ်ပၢဆှၢစးထီၣ်သး, လၢခံတၢ်ပၢဆှၢန့ၣ် ဟဲက့ၤကတၢၢ်က့ၤဒီး ဟဲက့ၤလၢမုၢ်ထီၣ်ကီၢ်သူလ့ၤတကပၤ ဘျီန့ၣ်ရၤလီၤသး တကုဘျီန့ၣ်ဒီး ကညီဖိသ့ၣ်တဖၣ်န့ၣ် အိၣ်တပူၤတကၠိၢ်ဖိလီၤ. တဂၢၢ်တကျၢၤဘၣ်ဘျီန့ၣ်ဒီး တၢ်လီၤဖးန့ၣ်ဟဲနုာ်လီၤ. တၢ်လီၤဖးနုာ်လီၤဝံၤလီၤဒီး တၢ်ဒုးတၢ်ယၤလိာ်သး တၢ်မၤသံလိာ်သးဟဲအါထီၣ် ပနာ်သ့ဝဲလၢအံၤ ဃိၣ်လိာ်ကျိတဘိအံၤန့ၣ် ပယီၤဟဲက့ၤမၤမ့ၢ်န့ၢ်လၢာ်ကၠီဘျီန့ၣ် နခံပူၤပ့ၤလံ, လၢနပာ်န့ၣ်တြ့နၤ, လၢနပာ်န့ၣ်တြ့နၤန့ၣ် ပှၤကညီဖိနာ်က့ အကျဲလၢအကဘၣ်ဃ့ၢ်န့ၣ် အိၣ်ဝဲဒၣ်တၢ်လီၤလီၤ. ဘၣ်ဆၣ်နာ်က့ဒီး ပှၤဒ်အံၤပှၤဘံးဝဲဒံၣ်ဒိၣ်နီၤ, ဒ်အံၤပှၤဘံးဝဲဒံၣ်ဒိၣ်လီၤ. ခဲခဲန့ၣ် ဂုၢ် တၢ်လၢဂုၢ်န့ၣ် အဝဲန့ၣ် ဘံတၢ်, ဘံတၢ်န့ၣ် အဝဲသ့ၣ်တဖၣ်မၤသံတၢ်ဒ်လဲၣ်. တၢ်ဂုၢ်န့ၣ် တဲဝဲဒၣ်အစုတအိၣ်ဘၣ် အခီၣ်တအိၣ်ဘၣ် တဲဝဲဒၣ် အမၤသံတၢ်ဒ်လဲၣ်. တၢ်လၢဂုၢ်န့ၣ် အဝဲပက့ၤတၢ်မး ပက့ၤတၢ်ဒ်အံၤန့ၣ် အဝဲထုးက့ၤဝဲဘျီန့ၣ် နအိၣ်လၢနပူၤနဃံနကွဲန့ၣ် ကးတူာ်ပြးဘျီဃီလီၤ. အယူၢ်လီၤတၢ်ဒ်လဲၣ် တဲဝဲဒၣ် တၢ်လၢဂုၢ်န့ၣ် အဝဲယူၢ်တၢ်ဝဲ အဝဲခီပညီ မၤတံၢ်ဝဲမၤကၢ်ဝဲဒၣ်သ့ၣ်တဖၣ် အဃံအကွဲမး မၤကၢ်ဝဲဒၣ်ခဲလၢာ်ခဲဆ့ဝဲဒီးယူၢ်လီၤဝဲ ယူၢ်လီၤဝဲလီၤ အဝဲသ့ၣ်တဖၣ်က့ၤဘှီးထီၣ်က့ၤဝဲအီၣ်ဝဲန့ၣ်. အဃိန့ၣ်ဒီး တၢ်လၢပယီၤန့ၣ် လီၤဂာ်ဒ်သိးဂုၢ်န့ၣ် အဝဲမၤဝဲကယီကယီဃံးထီၣ်ဃံးထီၣ်ဃံးထီၣ်ဘျီန့ၣ် နဟးတသ့လၢၤဘၣ် ကျဲကတၢၢ်ဘျီနဃုသးလၢာ်လီၤဝဲအံၤန့ၣ် ယထံၣ်ဝဲဒၣ်. အဃိန့ၣ်န့ၣ် ပထံၣ်ဝဲ ဆၢကတီၢ်နၣ်ရံၣ်ခဲ မ့ၢ်တၢ်လၢအရ့ဒိၣ်ကတၢၢ်န့ၣ် တၢ်ဃူတၢ်ဖိးလီၤ. ပတတဲထံရူၢ်ကီၢ်သဲးပတဲဘၣ်, ပှၤတဂၤအဂ့ၢ်ပတဲဘၣ်, ပှၤတဂၤအတၢ်ဖံးတၢ်မၤပတဲဘၣ်နာ်က့န့ၣ် ပတဲခဲ ပဟ့ၣ်ဂံၢ်ဟ့ၣ်ဘါဆိကတၢၢ်န့ၣ် တၢ်ဃူတၢ်ဖိးလီၤ. လၢသုးက့ယဲၢ်တကပၤန့ၣ် ပှၤလၢဒိၣ်ကတၢၢ်န့ၣ် မ့ၢ်ဝဲဒၣ်သုးခိၣ်ကျၢၢ်အဝဲန့ၣ် ဂံၢ်ခွံ, ဂံၢ်နွံ, ဂံၢ်ခွံဧါ, ဂံၢ်နွံဧါ ဂံၢ်ခွံဧါ ဂံၢ်နွံ, လၢသုးက့ယဲၢ်တကပၤ ခိၣ်နၢ်သ့ၣ်တဖၣ် သုးက့ဃု သုးက့နွံ ခိၣ်နၢ်သ့ၣ်တဖၣ် ဘျီန့ၣ်ဒီး KTLA သ့ၣ်တဖၣ် ခဲခဲန့ၣ် သုကဘၣ်ဖီၣ်လီၤသုစုန့ၣ်အိၣ်ပှဲၤန့ၣ်လီၤ. မ့မ့ၢ်လၢ DKBA PC ဒီး BGF သ့ၣ်တဖၣ်န့ၣ် လွဲၢ်လံတကျးလံ ဘၣ်မနုၤအဃိလဲၣ် သုးခိၣ်ကျၢၢ်ကၠီညိန့ၣ် တဲဝဲလၢပယီၤကျိာ်န့ၣ် သးဘၣ်မၤသးဘၣ်လဲၤ မၤဒီးလဲၤ အဝဲသ့ၣ်တဖၣ်တၢ်မၤ အမၤဒီးမၤလီၤ အဝဲသ့ၣ်တဖၣ်တၢ်မၤအိၣ်မၤလီၤ. နတဲနာ်က့တန့ၢ်ဘၣ် တကနၣ်ဘၣ်လဲၤလီၤ အဝဲသ့ၣ်တဖၣ်န့ၣ် ထံတၢ်ခီပညီပှၤလၢမူၤလၢတၢ်မူၤတၢ်ဘှီး မူၤလၢကျိၣ်စ့န့ၣ် နမူၤတၢ်မူၤတၢ်ဘှီးန့ၣ် 24 နၣ်ရံၣ်န့ၣ် နဘျါလီၤ. နမူၤလၢကျိၣ်နမူၤလၢစ့န့ၣ် 24 နၣ်ရံၣ်တဘျါဘၣ်. တစိၤလၢတၢ်အိၣ်မူပူၤန့ၣ် နဃုကသံမးတဘၣ်ဘၣ်မူၤ. အဃိန့ၣ် ပှၤသ့ၣ်တဖၣ်မူၤလၢစ့လံ နသူတသ့လၢၤဘၣ်. အဃိန့ၣ် နသူသ့မးလၢခဲ KNU, KNLA, KNDO, KTLA တၢ်သ့ၣ်တဖၣ်အံၤန့ၣ် လၢသုးက့သ့ၣ်တဖၣ်ကဘၣ်ဖီၣ်လိာ်သးဒီးခီပညီ ပပုၢ်လီၤဃံၤန့ၣ် ဝဲၢ်ဝံထီၣ် ဝဲၢ်လီၤဃံၤပုၢ်ဝံထီၣ် ဟ့ၣ်ဂံၢ်ဟ့ၣ်ဘါလိာ်သး ဆၢကတီၢ်တုၤဃီလံ. ခဲခဲအံၤမး နမ့ၢ်တဒုး ခဲခဲအံၤမး နမ့ၢ်တအိၣ်ဃူအိၣ်ဖိးဘၣ်န့ၣ် နကစဲးခံလီၤ. နမ့ၢ်တအိၣ်ဃူအိၣ်ဖိးဘၣ်ဒီး လၢခံနပှၤသ့ၣ်တဖၣ်န့ၣ် ကဲထီၣ်ပှၤအပှၤလီၤ. နမ့ၢ်အိၣ်ဃူအိၣ်ဖိးဒီး နပှၤန့ၣ် ကဲထီၣ်နပှၤလီၤ. အဝဲန့ၣ် ပှၤပှၤကဲထီၣ်နပှၤ ဘၣ်မနုၤအဃိလဲၣ် ပထံၣ်ဘၣ်ခဲခဲတၢ်ခွဲးတၢ်ယာ်အါထီၣ် တၢ်လၢဒဲကဝီၤပူၤတပၤနာ်က့ တၢ်ဆိၣ်ဂ့ၤဘၣ် ဘၣ်မနုၤအဃိလဲၣ် ဒ်တၢ်ဟဲဆီၣ်သနံးပှၤတခါ တၢ်ကီတၢ်ခဲဟဲဘၣ်ပှၤတခါန့ၣ် တၢ်ဆိၣ်ဂ့ၤအကျဲန့ၣ် အိးထီၣ်သးကျဲတဘိ. နမ့ၢ်အိၣ်မူလၢတၢ်ဆိၣ်ဂ့ၤအကျဲလိၤလိၤဘျၢဘျၢန့ၣ် တၢ်ဆိၣ်ဂ့ၤအကျဲန့ၣ်ထီဘိန့ၣ် အိးထီၣ်သးလီၤ. နမ့ၢ်တအိၣ်မူလၢတၢ်ဆိၣ်ဂ့ၤအကျဲဘၣ်န့ၣ် တၢ်ဆိၣ်ဂ့ၤန့ၣ် ပ့ၤဂၤသးလီၤ. ခဲခဲအံၤန့ၣ် ပသ့ၣ်ညါပပှၤကလုာ်သ့ၣ်တဖၣ်နာ်က့န့ၣ် တၢ်အီၣ်တအိၣ်လၢၤဘၣ်မ့ၢ် တၢ်အီၣ်တအိၣ်လၢၤဘၣ်ဒီး နအိၣ်လၢဒဲကဝီၤပူၤဒီး နကဘၣ်ကတၢၢ်ထီၣ်သၢ. ဘၣ်ဆၣ်လၢဒဲကဝီၤပူၤန့ၣ် တၢ်အီၣ်တအိၣ်လၢၤဘၣ် တၢ်မၤစၢၤတအိၣ်လၢၤဘၣ်လီၤ. တၢ်မနုၤကဟဲကဲထီၣ်သး တၢ်ဂ့ၢ်ကီဒိၣ်ကတၢၢ်န့ၣ် တၢ်အီၣ်ဃုအီၣ်ဘျၣ် တၢ်လံၣ်တၢ်လီတၢ်အီၣ်ဃုအီၣ်ဘျၣ် တၢ်အကၠွ့တၢ်ကမၣ်သ့ၣ်တဖၣ်န့ၣ် ကဟဲပၢၢ်ထီၣ်လီၤဝဲ တၢ်သ့ၣ်တဖၣ်န့ၣ် နဘၣ်အိၣ်ကတီၤသး ဘၣ်ဆၣ်ခဲခဲအံၤန့ၣ် လီၤဟိထီၣ်က့ၤလၢ ပပှၤကလုာ်သးစၢ်မ့ၢ်ဂ့ၤ သးပှၢ်မ့ၢ်ဂ့ၤ ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤသ့ၣ်တဖၣ်န့ၣ် အဝဲသ့ၣ်ဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်လၢကလဲၤမၤန့ၢ်ဘၣ် မၤဘၣ်တၢ် တၢ်မၤဒ်သိးပှၤတဲန့ၣ် ပနၢ်ဟူလၢန့ၣ် ပှၤတဲဟ့ၣ်ဂံၢ်ဟ့ၣ်ဘါ ဟ့ၣ်ကူၣ်ဟ့ၣ်ဖးတနီၤနီၤန့ၣ် ပှၤဟ့ၣ်ကူၣ်ဟ့ၣ်ဖးဒီး ဆိကမိၣ်လၢပှၤတဲအၢအီၤ ဒီးစံးသနာ်ဒီး အဝဲသ့ၣ်တဖၣ်န့ၣ် နၢ်ပၢၢ်ဝဲလၢဝ့ၢ်ကပၤဒ်န့ၣ် နီၢ်နီၢ်န့ၣ် တမ့ၢ်ဘၣ် တၢ်လၢတၢ်မၤန့ၣ် မတၤတဂၤမးတသ့ဘၣ်. ပှၤမၤလိနၤ, ပှၤမၤလိနၤ ခီပညီနတၢ်လဲၤခီဖျိမ့ၢ်အိၣ်ဒီး ခီပညီန experience မ့ၢ်အိၣ်ဒီး အဝဲန့ၣ်လီၤတံၢ်ဂ့ၤဒိၣ်တစဲးဖိ, နတၢ်လဲၤခီဖျိမ့ၢ်တအိၣ်ဘၣ်န့ၣ် နအိၣ်န့ၣ်ကလီၤဝါကျိာ် ကၠီၣ်တဲၣ်နသ့နီတဘျီဘျီ နကလဲၤဒ့လဲမး အဒိနကလဲၤဒ့ကထံသ့ၣ်တဖၣ်န့ၣ် အတလိၣ်လၢတၢ်ကိၢ်ဘၣ်ကူၣ်သ့ထီထီဘၣ် လိၣ်လၢနခိၣ်နူာ်ဒီးလိၣ်လၢနတၢ်လဲၤခီဖျိ ကထံပှၤကျိာ်ဒ်လဲၣ် ဒ်သိးလၢမးနမၤအခီၣ်ထံးနမၤသ့ဝဲလဲၣ်မး, သးစၢ်ဖိသ့ၣ်တဖၣ်န့ၣ် မၤတၢ်ဒီးအခီၣ်ထံးတသီဒီး အဝဲသ့ၣ်တဖၣ်န့ၣ် ကဆိကမိၣ်ဝဲ တၢ်တမၤဘၣ်တၢ်နီတဘျီန့ၣ် အဝဲပနၢ်ပၢၢ်လီၤ တမၤဘၣ်နီတဘျီ လဲၤမၤဝဲ သီသီတနံၤန့ၣ် မၤဝဲဃးဃ့ ပဘၣ်စံးဘျုးပာ်ကပၢၢ်လၢသး န့ၢ်မၤဘၣ်တၢ် ဒီးတဘျီဃီဒီး လၢခံတနံၤဒီးကဘၣ်ဂ့ၤထီၣ် လၢခံတနံၤကဘၣ်ဂ့ၤထီၣ်က့ၤသ့ တၢ်သးစူၤ တၢ်သးစွံကတံၢ် တၢ်ဆီၣ်လီၤသးန့ၣ်မ့ၢ်အိၣ်န့ၣ် နသးန့ၣ် နတၢ်ဖံးတၢ်မၤန့ၣ် နမၤတမုာ်တမုာ်ဃီလီၤ. နတၢ်ဆီၣ်လီၤသးတအိၣ်ဘၣ် တၢ်သးစွံကတံၢ်တအိၣ်ဘၣ် နန့ၢ်ဘၣ်တၢ်မၤလၢနၣ်ရံၣ်ဂ့ၤဂ့ၤနာ်က့န့ၣ် တကၠိဖိလီၤ နဘၣ်ဟးထီၣ်ကွံာ်လီၤ ခီဖျိလၢနတၢ်သးစူၤ တၢ်သးစွံကတံၢ်တအိၣ်ဘၣ်. မၤလိန့ၣ် လါမးလၢမၤလၢအသီ မၤလၢအသီ မၤကွ့ၢ်ကွ့ၢ်တၢ်မၤဒီး နအဲၣ်ဒိးမၤ နမၤလိၣ်လၢနမၤမုာ်လီၤ ဒ်န့ၣ်. ပပှၤကလုာ်နာ်က့န့ၣ် ခဲခဲန့ၣ် အိၣ်ကတဲာ်ကတီၤသးလံ သ့ၣ်ညါတၢ်ဖံးတၢ်မၤလံ ဒ်သိး အပူၤကွံာ်မဟါကတသီန့ၣ် အဝဲန့ၣ် ကၠီၣ်တဲၣ်သဲထံလၢဟဲဃ့ဒီးပှၤကညီလွံၢ်ကထိန့ၣ် လၢတၢ်မၤလၢမ့ၣ်အူဖးဆါ တၢ်သူၣ်ထီၣ်ဘှီထီၣ် တၢ်ဘုၣ်တၢ်ဖီၣ် မွေးမြူရေးသ့ၣ်တဖၣ် တၢ်ဒ်န့ၣ်မ့ၢ်တၢ်လၢအရ့ဒိၣ်ကတၢၢ်လၢနတၢ်အိၣ်မူဆူမဲာ်ညါ. အဝဲန့ၣ် နကဘၣ်အိၣ်ဒီးတၢ်ထံ ဒီးနကဘၣ်အိၣ်ဒီးနဖီတၢၣ် ဒီးနကဘၣ်အိၣ်ဒီး နဖီတၢၣ်ဒီးနတၢ်လၤကပီၤ နဖီတၢၣ်ထူၣ်န့ၣ် နကစၢ်ဒၣ်ဝဲလီၤ. အဝဲန့ၣ် နကဘၣ်ပာ်လီၤသး မုၢ်တနံၤပှၤပှ့ၤကါန့ၣ် ယပှ့ၤကါကန့ၢ်, မုၢ်တနံၤပှၤပှ့ၤဒၢးန့ၣ် ယပှ့ၤဒၢးကန့ၢ်, မုၢ်တနံၤပှၤပှ့ၤဟီၣ်ခိၣ်န့ၣ် ယပှ့ၤကန့ၢ်, ပဘၣ်ပာ်လီၤသးဒ်န့ၣ်မးန့ၣ် ပကန့ၢ်ဘၣ်လီၤ. အဃိန့ၣ် ယအဲၣ်ဒိးတဲတနံၤညါန့ၣ် ပပှၤကလုာ်လၢသုးက့ယဲၢ်သ့ၣ်တဖၣ်ဒီး ကဘၣ်အိၣ်ဒီးတၢ်ပလီၢ်ပဒီ လၢထံကျိကၢၢ်နံၤသ့ၣ်တဖၣ် လၢ စးထီၣ်လၢ ရဲၣ်ထၣ် ရၤထၣ် တဃီၤထၣ် လၢကၠီၤထၣ် သံမုၢ်ထၣ် လီၤတဆီတဆီဆီဆီ တုၤလၢအူဒါထၣ်ညၣ်ဂုၢ်ပူၤလီၤ, လၢကျိပာ်အူကွဲၤအူဒါလီၤ, မဲၢ်ခါထၣ် သီၣ်လဲၤထၣ် လၢသူမုၢ်ထၣ်လီၤတလံ ဒီတဆီန့ၣ် ပပှၤကလုာ်သ့ၣ်တဖၣ်န့ၣ် အိၣ်ဒီဒူၣ်လီၤ. ယၢ်ပာ်ယၢ်ပာ်ယၢ်ပာ်န့ၣ် အဝဲသ့ၣ်တဖၣ်အံၤန့ၣ် ကတီၢ်နၣ်ရံၣ်ခဲအံၤန့ၣ် တၢ်ကီတၢ်ခိၣ်တၢ်ဂီၤဘၣ်ယဲၢ် တၢ်မၤပျံၤမၤဖုးနၤန့ၣ် လၢမုၢ်နၤလၢမုၢ်ဆါ ဒီးပပှၤကလုာ်သ့ၣ်တဖၣ်န့ၣ် တမံခ့ဘၣ်, တမံခ့ဘၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်ဂံၢ်ဂုာ်အဝဲသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ် ဘၣ်သဂၢၢ်ဘၣ်ဝဲဒၣ်ဒီးတၢ်မၤပျံၤမၤဖုးန့ၣ် ကၠီၣ်တဲၣ်ဒီးမၤပျံၤ ကစၢ်ပှၤကလုာ်ခိၣ်နၢ်တနီၤမၤပျံၤ ပယီၤမီၤစိရိၤဟီဒီးမၤပျံၤလၢ ဟဲတၢၤလီၤဟဲကွံာ်လီၤလၢကလံၤကျါအဃိန့ၣ်န့ၣ် ပပှၤကလုာ်သ့ၣ်တဖၣ်န့ၣ် တကြၢးသံဘၣ်ဘၣ်သံ တကြၢးဘၣ်ဒိဘၣ် တကြၢးသးသမူလီၤမၢ်ဘၣ်န့ၣ် ဘၣ်ဒိဘၣ်လီၤမၢ်ကွံာ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. အဃိန့ၣ်ဒီး မ့ၢ်ဒၣ်တၢ်ကတိၤဟ့ၣ်ဂံၢ်ဘါဒီး မ့ၢ်တၢ်ကတိၤသဆီၣ်ထီၣ်လီၤ. ပတူၢ်ဘၣ်တၢ်လံအနံၣ်ပှဲၤပှဲၤ 70 ဘျဲၣ်လံန့ၣ် လိၣ်တၢ်မနုၤလဲၣ်. လိၣ်လၢခိၣ်နၢ်တၢ်တီခိၣ်ရိၣ်မဲသ့ၣ်တဖၣ်လီၤ. ခိၣ်နၢ်တၢ်တီခိၣ်ရိၣ်မဲမ့ၢ်ဂ့ၤ လၢအပူၤကွံာ်တစိၤ သုးခိၣ်ကျၢၢ်ဘိမၠးပၢတၢ်စိၤ ကီၢ်ခိၣ်သုးခိၣ်ကျၢၢ် အဝဲန့ၣ် မုၢ်တူစ့ဘိပၢတၢ်စိၤန့ၣ် ပာ်ဘၣ်ထါဘၣ်လီၤ ခဲခဲပဒိၣ်ကွဲးထူဝဲပၢတၢ်စိၤလၢအသီလံဒီး ခီပညီတၢ်လၢအပူၤကွံာ်မ့ၢ်တဂ့ၤဘၣ်န့ၣ် ဟံးန့ၢ်တဂ့ၤ ဟံးန့ၢ်တၢ်နီတမံၤတဂ့ၤ ဟံးက့ၤတၢ်လၢအသီ သူၣ်ထီၣ်တၢ်လၢအသီ ဘၣ်ဆၣ်နာ်က့ ပ KNU ခိၣ်နၢ်တနီၤနာ်က့န့ၣ် အတၢ်ဂံၢ်စၢ်ဘါစၢ်န့ၣ် အိၣ်ဝဲဒၣ်လီၤ. တဂၤတမံၤဒီးတမံၤန့ၣ် ပမ့ၢ်လဲၤပာ်ဒ့ၣ်ပာ်ကမၣ်ဒီးလီၤဂာ်ဒ်သိးပလဲၤပာ်ဒ့ၣ်ပာ်ကမၣ်လီၤ ပကစၢ်သးလီၤဒ်န့ၣ်ယါနီၤ. အဃိန့ၣ်ဒီးတနံၤညါမ့ၢ်ဝဲတၢ်ကစီၣ်တၢ်ပဲာ်ထံနီၤဖးလၢကီၢ်သူလ့ၤ Freedom Talk န့ၣ်လီၤ. တၢ်ဘျုးဒိၣ်မး လၢနဟဲနုာ်လီၤဒီးဒိကနၣ်ဘၣ်ဝဲဒၣ်ကီၢ်သူလ့ၤ Freedom Talk လီၤ. မ်တၢ်ဃူတၢ်ဖိး တၢ်မုာ်တၢ်ပၢၤအိၣ်ဒီးနၤအိၣ်ဒီးယၤအိၣ်ဒီးပဝဲကိးဒံကိးဂၤဒဲးန့ၣ်တက့ၢ်. တၢ်ဘျုးဒီးဖိလီၤ. Bye bye.